Hello ဟါလၢအဂ့ၤ ကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် လါမ့ၤသီ 30 2022, ခဲအံၤန့ၣ် ယကတဲပျးသုတၢ်ကစီၣ်လၢအလီၤပျံၤလီၤဖုးတခါ ဘၣ်ဃးဝဲဒၣ်လၢနီၤ တၢ်ပိာ်ခွါတဂၤန့ၣ် အမၤသံဝဲဒၣ်အမါ, အမၤသံဝဲဒၣ်အမါန့ၣ် မၤသံဒၣ်ဒ်လဲၣ် ကူတဲာ်ဝဲဒၣ်အမါအကိာ်, မ့ၢ်ဝံၤန့ၣ် လဲၤတၢၤကွံာ်ဝဲဒၣ်အမါခိၣ်သၣ်ဃံတဖျၢၣ်န့ၣ်, မ့မ့ၢ်ဝဲဒၣ်လၢအမါမိၢ်ပှၢ်အီၤဒ်န့ၣ် အိၣ်တ့ၢ်ဝဲဒၣ်လၢဟံၣ်ပူၤ, လီၤပျံၤဝဲဒၣ်ဆံးအါလဲၣ်, အဃိသတးန့ၣ် တၢ်လၢတၢ်အဲၣ်န့ၣ်ဧါနီၤ, တၢ်အဲၣ်န့ၣ် အခါတလိၣ်အီၤန့ၣ် ကဲထီၣ်ဝဲဒၣ်လၢတၢ်သံန့ၣ်သ့, ဒီးခဲအံၤန့ၣ် ဘၣ်မနုၤဃိလၢယကွဲးလီၤဝဲဒၣ်လၢအခိၣ်တီလၢအဝဲန့ၣ် 5G မါမ့ၢ်တအိၣ် 5G တအိၣ်ဘၣ်န့ၣ် ဘၣ်မနုၤဃိလဲၣ် တဘျီတခီၣ်န့ၣ် ယမ့ၢ်ကွဲးလီၤဘၣ်ဖုးအခိၣ်တီလၢဝၤတဂၤန့ၣ် မၤသံအမါန့ၣ် YouTube န့ၣ်နီၤ အဝဲန့ၣ် အ block ဝဲဒၣ်သ့အဃိန့ၣ် ယကွဲးလီၤဝဲဒၣ်အခိၣ်တီကန့ၣ်အဃိန့ၣ် နၢ်ပၢၢ်နီၤ, ဒီးယကဟ့ၣ်ခီဟ့ၣ်နီၤဝဲဒၣ်တၢ်ကစီၣ်တခါအံၤ, ဒီးယကပျးန့ၢ်သုဟံၣ်ဖိဃီဖိဝဲအံၤအဂီၢ်နီၤ လီၤအဲၣ်လီၤကွံ အဝဲအံၤန့ၣ်, ဒီးအဝဲအံၤန့ၣ်မ့ၢ်ဝဲဒၣ်ဟံၣ်ဖိဃီဖိတဒူၣ်အံၤ, ဒီးမ့ၢ်ဝဲဒၣ်ပှၤ Cambodia ဖိသ့ၣ်တဖၣ်လီၤ. ပှၤ Cambodia ဖိသ့ၣ်တဖၣ်လီၤ. ဒီးပိာ်ခွါတဂၤအံၤန့ၣ် အမံၤမ့ၢ်ဒၣ် Paul Ratha အသးနံၣ်အိၣ်ဝဲဒၣ် 27 နံၣ်, ဒီးအမါန့ၣ် အိၣ်ဝဲဒၣ် 23 နံၣ် လၢအမ့ၢ်ဒၣ် Lisa Noch အသးနံၣ်အိၣ်ဝဲဒၣ် 23 နံၣ်, ဒီးတၢ်ကစီၣ်ဖဲအံၤန့ၣ် ပာ်ဖျါထီၣ်ဝဲဒၣ်လၢ ဝၤတဂၤအံၤန့ၣ် အမၤဒၢၣ်ဝဲဒၣ်အမါ ခီဖျိလၢအ jealous ဝဲဒၣ်တၢ်အဃိနီၤ. တၢ်လၢပှၤ jealous သ့ၣ်တဖၣ်န့ၣ် လီၤပျံၤဒိၣ်မးနီၤ. ပိာ်မုၣ်သ့ၣ်တဖၣ်န့ၣ် တဘၣ်ဆိကမိၣ်ကမၣ်လၢ အိ ပှၤပိာ်ခွါ jealous န့ၣ် အအဲၣ်ယၤအဃိ, တမ့ၢ်ဘၣ် တၢ်လၢပှၤပိာ်ခွါလၢအ jealous န့ၣ် ကဟ့ၣ်နၤတၢ်ကီတၢ်ခဲလၢခါဆူညါအဃိန့ၣ် နမ့ၢ်ပာ်အဲၣ်တီဘၣ်ပှၤတဂၤဂၤလၢအ jealous န့ၣ်ယါ ယတဲသု ဃ့ၢ်မ့ၢ်ယံၤနီၤ ဘ့ၣ်လီၤကွံာ်သု အဝဲန့ၣ် ခီၣ်ဖံးဒီးဃ့ၢ်မ့ၢ်ယံၤ, ဒီးပှၤတဂၤအံၤန့ၣ်နီၤ အ jealous အဃိန့ၣ် မၤသံဝဲဒၣ်အမါ, ဒီးတၢ်ကစီၣ်လၢလါမ့ၤ 27 သီဖဲန့ၣ်ဒီးဝဲန့ၣ် but မၤသံဝဲဒၣ်အမါမ့ၢ်နီၤ ကဲထီၣ်ဝဲဒၣ်လၢလါမ့ၤ 27 သီ, ဒီးတဲဝဲဒၣ် ဒီးတဲာ်ဝဲဒၣ်အမါကိၣ်နီၤ ကူတဲာ်ဝဲဒၣ်အမါကိၣ်မ့ၢ်ဝံၤန့ၣ်နီၤ ထၢနုာ်ဝဲဒၣ်လၢတဲပူၤ မ့ၢ်ဝံၤန့ၣ် ဒိထီၣ်ဝဲဒၣ် motorcycle ဒီးလဲၤတၢၤကွံာ်ဝဲဒၣ် အမါခိၣ်သးဃံလၢ ပှၤတၢၤကွံာ်တၢ်ကမှံၤလီၢ်လၢအအိၣ်ဘူးဝဲဒၣ်ဒီး အဝဲသ့ၣ်အဟံၣ်, ဒီးအဝဲအမါတဝဲ အမိၢ်ပှၢ်တကုာ်န့ၣ်အီၤဒ်န့ၣ် အသကိးတဂၤတဝဲလဲၤနုာ်ကွၢ်ဝဲဒၣ်အဟံၣ်နီၤ, လၢလီၢ်ခံတသီဝံၤန့ၣ် လဲၤနုာ်ကွၢ်ဝဲဒၣ်န့ၣ် ထံၣ်ဝဲဒၣ်လၢဝဲန့ၣ် လၢကျါခိၣ်မ့ၢ်နီၤ တၢ်ပျီပူၤဒ်န့ၣ် အမါတဝဲန့ၣ် အမိၢ်ပှၢ်တဝဲန့ၣ်နီၤ ဘၣ်ကၠီၤဝဲဒၣ်ဒီးအသွံၣ်ဒီဂၤတဝဲ, အဝဲန့ၣ် အသကိးလၢအိၣ်လၢအဟံၣ်ကပၤလၢအမံၤမ့ၢ်ဒၣ် Pan Sapra တဝဲန့ၣ် အိၣ်အသးနံၣ် 48 နံၣ်တဝဲန့ၣ်နီၤ လဲၤထံၣ်ဝဲဒၣ်, ဒီးအဝဲ လၢအဝဲန့ၣ် တချုးဒ်လၢတၢ်တနံၤဘၣ်န့ၣ်နီၤ လၢ 27 သီ လါမ့ၤ 27 သီအနံၤန့ၣ် နၢ်ဟူဝဲဒၣ်လၢပှၤဒီမါဝၤခံဂၤအံၤန့ၣ်နီၤ အ့ၣ်လိာ်သးမ့ၢ်နီၤ တဲအါလိာ်သး ဒီးကလူၤသီၣ်ဝဲဒၣ်ဖးဒိၣ်ညါ တဲအါလိာ်သးသ့ၣ်, ဒီးခဲခဲအံၤန့ၣ် ပလံးသ့ၣ်တဖၣ်န့ၣ် လူၤဖီၣ်ဝဲဒၣ် ပှၤပိာ်ခွါတဂၤအံၤ လၢအဒိးတဲာ်ဝဲဒၣ်အမါကိၣ်န့ၣ်နီၤ လၢအမံၤမ့ၢ်ဒၣ် Ratha ဝဲအံၤ, ဒီးလဲၤဖီၣ်န့ၢ်ဝဲဒၣ်လၢအမံၤလါ 60 ကၠီၤစိၤဝဲဒၣ်ဒီးအဟံၣ်လၢလါမ့ၤ 28 သီအနံၤ, အဃိန့ၣ်နီၤ လါမ့ၤ 27 သီန့ၣ် အဝဲမၤသံဝဲဒၣ်အမါ, ဒီးလါမ့ၤ 28 သီအနံၤန့ၣ် ပှၤအိၣ်လၢအဟံၣ်ကပၤတဝဲ လဲၤနုာ်ဝဲဒၣ်လၢအဟံၣ်ပူၤဒီးထံၣ်ဝဲဒၣ်အမါကၠိၣ်နီၤ အခိၣ်သးဃံတအိၣ်ဘၣ် အိၣ်လီၤအကစၢ်တကုာ်လီၤ, ဒီးအသွံၣ်ဒီတဂၤညါ လၢအသွံၣ်လီၤညါမ့ၢ်နီၤ လီၤဂာ်မးဒ်သိးလၢ အိၣ်ညါလၢအသွံၣ်ဝဲန့ၣ် လီၤဘျၢကျါဒ်န့ၣ်, ဒီးဒုးသ့ၣ်ညါဒၣ်ပလံး ဒီး 28 သီ ဖဲန့ၣ်န့ၣ် ပလံးလူၤဝဲဒၣ် တဘျီဃီ, ဒီးအမံၤလါ 60 ဖဲန့ၣ် ပလံးဖီၣ်န့ၢ်ဝဲဒၣ်အီၤ ကဘၣ်ဝဲဒၣ်လၢ မုၢ်ဃ့ၢ်လီၤအဆၢကတီၢ် ဒီးပိာ်ခွါတဂၤအံၤန့ၣ် အဟံၣ်ပူၤန့ၣ် အိၣ်ဒၣ်ဝဲဒီမါဝၤခံဂၤလီၤ. မ့ၢ်အဖိတဂၤအံၤန့ၣ် လဲၤအိၣ်ဒီးမတၤလဲၣ်အီၤဒ်န့ၣ် တၢ်ကစီၣ်အီၤဒ်န့ၣ် တပာ်ဖျါဝဲဒၣ်ဘၣ်. ဒီးအကစၢ်နီၤ ပိာ်ခွါတဂၤအံၤအကစၢ်လီၤန့ၣ် အၢၣ်လီၤဝဲဒၣ်လၢ အမၤသံဝဲဒၣ်အမါ, အၢၣ်လီၤဝဲဒၣ်လၢအကူၣ်ဝဲဒၣ်အမါအကိၣ်, တဲဝဲဒၣ်လၢ အသူဝဲဒၣ် ဒီးအဝါ မ့ၢ်ဝံၤန့ၣ် ကူၣ်ဝဲဒၣ်အကိၣ်န့ၣ်လီၤ. ဒီးပှၤဒီမါဝၤခံဂၤအံၤန့ၣ် အဟဲနုာ်လီၤအိၣ်ဝဲဒၣ်အဟံၣ်အသီဝဲအံၤန့ၣ် လၢလါ February ထဲန့ၣ်, ဒီးပှၤအိၣ်လၢအဟံၣ်ကပိာ်ကပၤတဲဝဲဒၣ်လၢ ထီဘိန့ၣ် အဝဲမၤဒၢၣ်ဝဲဒၣ်အမါ ကိးဃါမ့ၢ်ဂ့ၤ မၤဒၢၣ်ဝဲဒၣ်အမါမ့ၢ်ဂ့ၤ, ခီဖျိလၢအဝဲ jealous ဝဲဒၣ်အဃိနီၤ, jealous အဃိ မ့ၢ်ဝံၤန့ၣ် တဲဝဲဒၣ်အမါလၢ အမါတဲဒီးပှၤပိာ်ခွါဒ်ဒ်ဘၣ် အမါမ့ၢ်တတဲနာ်က့သ့ၣ်လီၤ. တၢ်လၢပှၤ jealous သ့ၣ်ယၤ လီၤပျံၤကတၢၢ်လီၤ လီၤဂာ်ဒ်သိးအမဲာ်ချံန့ၣ်ဘျီနီၤ, နတတဲဒီးပှၤညီနီတဂၤဘၣ်သ့ၣ်နီၤ, နဟါလၢကျဲဒ်နကျိာ် နဟါလၢကျဲဒ်နကျိာ်အကျါလီၤ, ထွံၣ်မ့ၢ်ကျ့ဘၣ်နၤမးန့ၣ် အဝဲအ jealous ဝဲဒံး. အဃိန့ၣ်နီၤ တၢ်လၢ jealousy န့ၣ်နီၤ တမ့ၢ်ဒၣ်တၢ်လၢအဂ့ၤဘၣ်. အဃိန့ၣ် ပိာ်မုၣ်သ့ၣ်န့ၣ် ပိာ်ခွါမ့ၢ် jealous န့ၣ်နီၤ မၤဘူးအီၤတဂ့ၤနီၤ, ပှၤတဂၤအံၤန့ၣ် jealous တုၤဒၣ်လဲာ်လၢ အဝဲတဝဲန့ၣ် မၤသံဝဲဒၣ်အမါ, ဒီးခဲခဲအံၤန့ၣ် ပလံးလၢ ဘျီခၣ် ကီၢ်ဆၣ်တဝဲဖဲန့ၣ် ဖီၣ်ဝဲဒၣ်ဝဲ ဒၢနုာ်ဃာ်လၢဃိာ်ပူၤလံ, ဒီးအဝဲတဝဲန့ၣ် ကဘၣ်လဲၤထီၣ်ဝဲဒၣ်ခီၣ်လၢ တနံၤညါအံၤမ့ၢ်နီၤ, လါမ့ၤ အသီ 31 တနံၤညါအံၤန့ၣ် အဝဲဘၣ်ထီၣ်ဝဲဒၣ်ခီၣ်လၢ Phnom Penh Municipal Court ဒီးဖဲန့ၣ်န့ၣ် တၢ်ကဟံးဂ့ၢ်ဝီဒီးတၢ်ကစံၣ်ညီၣ်ဝဲဒၣ် တၢ်ကဟ့ၣ်ဝဲဒၣ်တၢ်စံၣ်ညီၣ် တၢ်ကဟ့ၣ်အီၤတၢ်စံၣ်ညီၣ်ဒ်လဲၣ်အီၤဒ်န့ၣ် တသ့ၣ်ညါဘၣ်. အဃိန့ၣ် ပိာ်မုၣ်ပိာ်မၢၤသ့ၣ်တဖၣ် ပလီၢ်သုသး သုမ့ၢ်ဒိးန့ၢ်ဘၣ်ဝဲဒၣ် partner နီၤ, စံးတၢ်န့ၣ် သုတၢ်အဲၣ်တီမ့ၢ်ဂ့ၤ, သုဝၤမ့ၢ်ဂ့ၤနီၤ, သုတၢ်အဲၣ်လီမ့ၢ်ဂ့ၤလၢ abuse လၢအမၤဒံးမၤဒၢတၢ် အ jealous အကိးဃါနၤ, အတဲဆံးနၤ တဲဟးဂီၤနၤ အ control နၤ, တဲနၤလၢအရ့မူရ့သကိးတဂ့ၤ, နဟါလၢသကိးန့ၣ်ဘၣ်, နလဲၤလၢနဟံၣ်ဖိဃီဖိတအဲၣ်ဒ်န့ၣ်ဘၣ်န့ၣ် စံၣ်မ့ၢ်ချ့နီၤ, ဒီးပလီၢ်သုသးပှၤဒ်သ့ၣ်တဖၣ်န့ၣ်နီၤ, ပှၤဒ်သ့ၣ်တဖၣ်န့ၣ် တမ့ၢ်လၢအအဲၣ်နၤဘၣ်နီၤ, တၢ်လၢပိာ်ခွါလၢအ jealous န့ၣ် တဘၣ်ဆိကမိၣ်ကမၣ်လၢတၢ်အဲၣ်ဒံး, အဝဲသ့ၣ်န့ၣ် အသးန့ၣ်မ့ၢ်နီၤ တူၢ်လိာ်ဝဲဒၣ် rejection တန့ၢ်ဘၣ်. အဝဲသ့ၣ်အသးပူၤန့ၣ်နီၤ အသးဖျၢၣ်န့ၣ်မ့ၢ်နီၤ လီၤဂာ်ဒ်သိးပဲချံဆံးဆံးဖိလီၤ. တူၢ်လိာ်ဝဲဒၣ် rejection တန့ၢ်ဘၣ်. ပိာ်မုၣ်မ့ၢ်ပာ်တ့ၢ်အီၤန့ၣ် တူၢ်ဝဲဒၣ်တပှဲၤဘၣ်. မ့ၢ်ဝံၤန့ၣ် ဆိကမိၣ်ကြီဝဲဒၣ်တၢ်လၢ အမါန့ၣ်မၤဒ်အံၤဒ်ဘၣ်န့ၣ် control ဝဲဒၣ်. အဃိန့ၣ်နီၤ ပှၤဒ်န့ၣ်သ့ၣ်တဖၣ်န့ၣ်နီၤ အတၢ်သူၣ်ဒိၣ်သးဖျိးသ့ၣ်အါမး, မ့ၢ်ဝံၤန့ၣ် အဝဲသ့ၣ်တဖၣ်တုၤဒၣ်လဲာ်လၢမၤသံနၤန့ၣ် ဘူးတၢ်ဝဲန့ၣ်တမ့ၢ်ဝဲဒၣ်တၢ်အဲၣ်ဘၣ်. အဃိန့ၣ် ခဲအံၤန့ၣ် နနီတတဲဘၣ်ဃး 5G ဂ့ၤဘၣ်, ဆိကမိၣ် တၢ်တခါအံၤန့ၣ် တဘၣ်ဃးကြီလၢ 5G ဘၣ်နီၤ. နာ်က့ပကွဲးလီၤအခိၣ်တီဒ်န့ၣ် တမ့ၢ်လၢအဲၣ်ဒိးတဲကမၣ်န့ၣ်သုစ့ၢ်ကီးဘၣ်, ကဲဒၣ်လီၤလၢ ဒ်သိး YouTube သုတဘျီတဂ့ၤ. အဃိန့ၣ်နီၤ ဟ့ၣ်ပလီၢ်လိာ်သုသးနီၤ, ပိာ်မုၣ်သ့ၣ်တဖၣ် သုမ့ၢ်အိၣ်ဒီးဝၤမ့ၢ်ဂ့ၤ တၢ်အဲၣ်တီမ့ၢ်ဂ့ၤလၢ violence အသူတၢ်စုဆူၣ်ခီၣ်တကးန့ၣ်နီၤ ပလီၢ်သုသး ထီဘိန့ၣ် ပာ်ဘူးဝဲဒၣ်သု phone လၢသုအိၣ်နီၤ, တၢ်မ့ၢ်ကဲထီၣ်န့ၣ် ကိးသုသမူသကိး ကိးဝဲဒၣ် 911 သ့ၣ်မ့ၢ်ဂ့ၤ, မ့ၢ်ဝံၤန့ၣ် တၢ်မၤစၢၤအိၣ်ဝဲဒၣ်အါမးနီၤ, လၢအမဲရကၤပူၤန့ၣ် women shelter သ့ၣ်မတၤသ့ၣ်အိၣ်လီၤ. သုဖိသုဝၤမ့ၢ်မၤဒၢသု သုဃ့ၢ်အလီၢ်မ့ၢ်တဘၣ်န့ၣ် နကိးယၤဒၣ်လဲာ်သ့ ယကလဲၤအိၣ်ကၠိၣ်နၤနီၤ. မနုၤဃိလဲၣ် အမဲရကၤဝဲအံၤန့ၣ် နအိၣ်န့ၣ်နီၤ နမ့ၢ်ဖံးတၢ်မၤတၢ်န့ၣ် နဆၢထၢၣ်လၢနခီၣ်ဒ့သ့လီၤ. တဒ်သိးလၢထံလီၢ်ကီၢ်ပူၤ နကဘၣ်ဒိတန့ၢ်သးလၢ အဝဲန့ၣ် ပိာ်ခွါလၢအမၤဒၢနၤဘၣ်မ့ၢ်နီၤ. ဒီးပတဲတၢ်ဝဲတမ့ၢ်ပတဲလၢပိာ်ခွါလၢအမုာ်နီၢ်ဘၣ်အဃိန့ၣ် ဒီးအဂၤတမံၤန့ၣ်နီၤ သုမ့ၢ်အိၣ်လၢဟံၣ်လၢဃီန့ၣ် ပလီၢ်သးနီၤ, ပိာ်ခွါလၢအမ့ၢ်မၤဒၢတၢ်ဒ်န့ၣ်န့ၣ်နီၤ တဘၣ်အိၣ်ဝဲဒၣ်ဒ်သိးလၢ တၢ်ဟးလီၢ်ပူၤမ့ၢ်ဂ့ၤ လၢတၢ်ဖီအီၣ်လီၢ်သ့ၣ်မ့ၢ်ဂ့ၤဒီး အဝဲသ့ၣ်ဘၣ် လၢအသးမ့ၢ်ပှံၤဒီးဆၢကတီၢ်ဘၣ်မနုၤဃိလဲၣ် တၢ်ဖီအီၣ်လီၢ်သ့ၣ်မတၤသ့ၣ်န့ၣ် အိၣ်ဒီးဒီသ့ၣ်ဃဲၣ်သ့ၣ်ယၤ, ပှၤတဒူၣ်န့ၣ် အသးချ့တုၤဒၣ်လဲာ်လၢဟံးထီၣ်ဃဲၣ်ဒီးအိၣ်ဒီး တုၤလၢမၤသံနၤသ့ လၢကါ garage ပူၤသ့ၣ်ဂ့ၤ အိၣ်ဝဲဒၣ်နီၣ်တီၢ်နီၣ်ဝ့ၢ်တၢ်မနုၤသ့ၣ်န့ၣ် လီၤပျံၤစ့ၢ်ကီးအဃိန့ၣ် နမ့ၢ်အ့ၣ်လိာ်သးဒီးပှၤသ့ၣ်တဖၣ်န့ၣ် ညီနုၢ်န့ၣ် အိၣ်ဝဲဒၣ်လၢတၢ်ပျီပူၤလၢနစံၣ်ထီၣ်ညီအလီၢ်မ့ၢ်နီၤ, မ့ၢ်သ့မ့ၢ်ဘၣ်န့ၣ်နီၤ တဘၣ်မၤဘူးသးဒီးပှၤဒ်သ့ၣ်တဖၣ်ဘၣ်, တဘၣ်အဲၣ်ဘၣ်. အဆံးဘျီန့ၣ် ပဆိကမိၣ်လၢနဖိအဂီၢ်နာ်က့ နဆိကမိၣ်စၢ်ဝဲ နမ့ၢ်န့ၢ်ဘၣ်နဝၤလၢအမၤဒၢနၤဒ်န့ၣ် နဖိအဂီၢ်ကဲဘျုးမနုၤလဲၣ်. အဃိန့ၣ် အဃိန့ၣ် အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်ဝဲန့ၣ် တၢ်ကစီၣ်ဝဲအံၤမ့ၢ်နီၤ. My wife beat me all the time. ပိာ်မုၣ်နာ်က့မၤဒၢးပိာ်ခွါတန့ၢ်ဘၣ်နီၤ. ပိာ်မုၣ်စ့ၢ်ကီး ပအိၣ်ဝဲဒၣ်လၢအမဲရကၤဝဲအံၤ ပသ့ၣ်ညါဒၣ်ပိာ်မုၣ်တနီၤနီၤန့ၣ်နီၤ အသူကမၣ်ဝဲဒၣ် women right အိၣ်စ့ၢ်ကီးလီၤ. နကွၢ်ဝဲဒၣ် case ခဲခဲအံၤလၢ Johnny Depp ဒီး Amber Heard အ case န့ၣ် မံၤဟူသၣ်ဖျါ case တခါန့ၣ် လၢအဝဲန့ၣ် အပူၤကွံာ် 2016 န့ၣ် Amber Heard လၢအကဲဒၣ် Johnny Depp အမါနီၤ, Johnny Depp န့ၣ် အကဲဒၣ် Pirate of Caribbean ပှၤဒိတၢ်ဂီၤမူ မံၤဟူသၣ်ဖျါ ပှၤစဲးအီၤဒိၣ်မး, ဒီးလၢ 2016 အမါလီၤဖးဒီးအီၤန့ၣ် အမါတဝဲန့ၣ် ကွဲးဝဲဒၣ်ဒ်သိး article နီၤ, လၢပှၤ interview အီၤလၢ အဝဲန့ၣ်တၢ်ကစီၣ်သန့ဖးဒိၣ်န့ၣ် တဲဝဲဒၣ်ဘၣ်ဃး အတဲအီၤန့ၣ် အတယၢၢ်ထီၣ်အဝၤအမံၤဘၣ်နာ်က့ အဝဲတဲအီၤန့ၣ်လီၤဂာ်ဒ်သိး အိ လၢအပူၤကွံာ် 2 နံၣ်သးအိၣ်ဒီးပိာ်ခွါန့ၣ် မၤသးဒ်အံၤဒ်ဘၣ်သးဘၣ်တူၢ်ဘၣ်တၢ်မနုၤမတၤသ့ၣ်တဖၣ် ဒီး အဝၤမံၤဟးဂီၤ တုၤဒၣ်လဲာ်လၢ ပှၤတကိးဒိအတၢ်ဂီၤမူဘၣ်. အဃိန့ၣ်နီၤ ခဲခဲအံၤန့ၣ် Johnny Depp ဒၣ်ဝဲန့ၣ်နီၤ တရားစွဲဝဲဒၣ် လိာ်ကွီၢ်ဝဲဒၣ်အမါ လၢအမၤဟးဂီၤဝဲဒၣ်အမံၤအဃိနီၤ. အဃိန့ၣ်နီၤ ပထံၣ်ဘၣ်ပိာ်မုၣ်လၢ နကဲပိာ်မုၣ်အဃိန့ၣ် တဘၣ်ဆိကမိၣ်လၢ အိ ယစုစၢ်လီၤ ယဒဲယဝၤမဲာ်သ့လီၤ. အဝဲန့ၣ်တၢ်စုဆူၣ်ခီၣ်တကးလီၤ. တၢ်စုဆူၣ်ခီၣ်တကးန့ၣ် ပှၤတူၢ်ဘၣ်န့ၣ် တမ့ၢ်ထဲလၢပိာ်မုၣ်ဘၣ်. ပိာ်ခွါသ့ၣ်တူၢ်ဘၣ်ဝဲဒၣ်အိၣ်, ဒီးပိာ်မုၣ်သ့ၣ်တဖၣ်စ့ၢ်ကီးန့ၣ်နီၤ အဝဲန့ၣ် နမၤဒံးမၤဒၢးနဝၤစ့ၢ်ကီးတသ့စ့ၢ်ကီးဘၣ်နီၤ. တၢ်ဝဲန့ၣ်ကဲတၢ်စုဆူၣ်ခီၣ်တကးဒီး ကတိၤတၢ်ကတိၤလၢအဆူၣ်ကိၤသ့စ့ၢ်ကီးန့ၣ် ကဲဒၣ်တၢ်စုဆူၣ်ခီၣ်တကးစ့ၢ်ကီးလီၤမ့ၢ်နီၤ. What is 5G? နတသ့ၣ်ညါ 5G ဧါ, နမ့ၢ်တသ့ၣ်ညါ 5G ဒီး ဘၣ်လဲၤသံကွၢ်လၢကၠီကၠီလီၤအဲၣ်န့ၣ်, ဝဲယနၢ်ဟူလၢ 5G န့ၣ် ကဲဒၣ်ကၠီလီၤအဲၣ်စးထီၣ်ဝဲဒၣ်မ့ၢ်ဧါ. ပတဲဝံၤလံမုၢ်က ဘၣ်မနုၤဃိအမၤသံအမါလဲၣ် ခီဖျိလၢအ jealous နီၤ, အသးက့ၣ်ဧါ, အသး jealous စံးတၢ်န့ၣ် ဆိကမိၣ်ကမၣ်မး, ပယီၤကိးလၢ သဘောနုဧါနီၤ, အဃိန့ၣ် ယၤပှၤညီလၢအ jealous ဒ် ဘၣ်ယၤမ့ၢ်နီတစဲးဘၣ်, ရှုံးရှဲမ့ၢ်နီၤ, ယၤယကဲပှၤပိာ်မုၣ်လၢအိၣ် အေးအေးဆေးဆေးတဂၤလၢ ဘၣ်သးလဲၤလဲၤဘၣ်သးက့ၤက့ၤလီၤနီၤ, ယဟးသ့ၣ်ပှၤပိာ်မုၣ်ကွၢ်မုၣ်ယဟးတဂၤသ့ၣ်, ပတဲပှၤပိာ်မုၣ်တဟါယၤဘၣ်, ပလဲၤထီၣ်ကၠိသ့ၣ် ပဟဲက့ၤလၢပှၤပိာ်မုၣ် ဘၣ်မနုၤပလဲၤမၤလံာ်ဒီးပသကိးမုၣ်လၢ Taiwanese မုၣ် တဘျီခီပဟဲက့ၤစဲၤခံသ့ၣ် ဒ်န့ၣ်မ့ၢ် တမ့ၢ်လၢဟးကြီဘၣ်. Good night, good night. No wife, no 5G နီၤ. I think you like 5G more နီၤ. ယ like 5G ဧါ တ like ဧါဒ်န့ၣ် ယတသ့ၣ်ညါဘၣ်. ယက့ၤလၢဟံၣ်တတုၤဘၣ်န့ၣ် အိၣ်တနွံခံနွံလံ. ယတ 5G 5G ဘၣ်နီၤ, ယဟးနီၤ တနွံတနွံန့ၣ် ယလဲၤလၢတတီၤတီၤနီၤ. 5G သးတအိၣ်ဘၣ်, ယၤပှၤပိာ်မုၣ်ဒ်သိးယၤဝဲအံၤန့ၣ် ဘၣ်မနုၤဃိလဲၣ်, တၢ်လၢနကဲပှၤပိာ်မုၣ်န့ၣ်ဧါနီၤ, နမၤတၢ်သ့ၣ်မတၤသ့ၣ်မ့ၢ်အါန့ၣ် နသူၣ်နသးန့ၣ်ယၤအ့န့ၣ်နီၤ, တဘၣ်တဲလၢ 5G တဂ့ၤနီၤ. ထွံၣ်မးန့ၣ် နၢဘူးပှၤတဘူၣ်ဘၣ်ဝဲကအံၤန့ၣ်. When you talk about 5G, people are interested in watching you more, so we should educate more about 5G. မ့ၢ်မ့ၢ် ဘၣ် educate အါထီၣ်လၢ 5G မ့ၢ်နီၤ. အဝဲန့ၣ် ယဆိကမိၣ်ပာ်လၢယကတဲပျးသု နီၢ်ပၤမုၣ်လၢအတန့ၢ်ဘၣ် 5G အီၤန့ၣ် အမၤဒၢၣ်ဝဲဒၣ်စီၤပၤအမါဖုသၣ်ဂၤန့ၣ် အနီၢ်ကီၢ်လီၤတခါန့ၣ် ခဲမုၢ်ဆ့ၣ်မးန့ၣ် ကတဲပျးသုလၢ What's going on today? ပတဲတၢ်ကစီၣ်ဝံၤလံ နဟဲထီၣ်စဲၤခံတစဲးနီၤ. Everybody like 5G. 5G is part of the nature နီၤ. 5G န့ၣ် ကဲဝဲဒၣ်န့ဆၢၣ်တခါလီၤအဃိန့ၣ်နီၤ, ပှၤမ့ၢ်စဲးဒီးစဲးနီၤ, စဲးလၢနဖိနမါဒီးဝံၤ တၢ်ဂ့ၢ်ကီတအိၣ်, ပှၤမ့ၢ်တစဲးဒ်သိးယၤဒီးဝံၤလီၤ တၢ်ဂ့ၢ်ကီတအိၣ်က့ဘၣ်နီၤ. Your choice လီၤမ့ၢ် ဝံၤ အဝဲန့ၣ် နသးလီ 5G နီၤ ဘၣ်လဲၤလၢကျဲကပၤနီၤ, နတဲလၢဖဲအံၤဒ်ဝဲ ပှၤလၢ ပကနဲၣ်လီၤနၤ တအိၣ်နီတဂၤဘၣ်နီၤ. ယသ့ၣ်ညါလီၤ ပှၤပိာ်မုၣ်လၢယဖှဲးသ့ၣ်တဖၣ်ဒ် 5G နီတဂၤဘၣ် မ့ၢ်ဧါ. Okay နီၤ, တၢ်ဘျုးဒိၣ်မးလီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢတဟါညါအံၤ, ဒီးလၢခံကတၢၢ်တခါန့ၣ် ခဲမုၢ်ဆ့ၣ်န့ၣ် ယကအိၣ်ဝဲဒၣ်လၢ Saint Paul မ့ၢ်နီၤ, အဃိန့ၣ် ယကလဲၤဟးဝဲဒၣ်လၢ ယအိၣ်ဝဲဒၣ်လၢ Saint Paul နီၤ, ယအိၣ်ဝဲဒၣ်လၢ Saint Paul လံမ့ၢ်, အဃိန့ၣ် ခဲမုၢ်ဆ့ၣ်န့ၣ် ပှၤလၢယကလဲၤဟးအိၣ်ကိးသ့ၣ်န့ၣ် ကအိၣ်ဝဲဒၣ်, အဃိန့ၣ် ဒီပုၢ်ဝဲၢ်လၢအိၣ်လၢ Saint Paul သ့ၣ် မ့ၢ်အဲၣ်ဒိးဟ့ၣ်လီၤတၢ်မၤစၢၤလၢထံလီၢ်ကီၢ်ပူၤမ့ၢ်ဂ့ၤ, ဒီးလၢဒ့မုၢ်မၤသးထူဝါအဂီၢ်မ့ၢ်ဂ့ၤ, သုသ့ၣ်ညါယ phone မ့ၢ်ဧါ သုကိးယၤသ့နီၤ, သုမ့ၢ်ကိးစဲၤခံအီၤဒ်န့ၣ် ယက့ၤလီၤလၢကျဲလီၤ, ဘၣ်မနုၤဃိလဲၣ် ယကအိၣ်ဝဲဒၣ် တုၤဝဲဒၣ်လၢမုၢ်ဃ့ၢ်လီၤမး, ယဘၣ်က့ၤလၢဟံၣ်ဒံးမး, ယသ့ၣ်နီၣ်ဘၣ်ယဖိခွါက့နီၤ, တမ့ၢ်လၢ 5G အဂီၢ်ဘၣ်အဃိန့ၣ် လါ August အပူၤန့ၣ် ယကက့ၤလီၤဝဲဒၣ်လၢထံလီၢ်ကီၢ်ပူၤဒီး တၢ်လိၣ်အါမး သုမ့ၢ်အဲၣ်ဒိးဆှၢလီၤသုစုတၢ်မၤစၢၤန့ၣ် သုဟ့ၣ်လီၤသ့နီၤ, ဆိကမိၣ်ထဲ 5G တဂ့ၤနၢ်ဟူ, သုကျါအံၤ ပမၤဒ်ပမၤဒၢးပသးကတူာ်ဝဲလဲၣ်, ပတၢ်ဆိကမိၣ်မံၤစ့ၢ်ကီးလီၤ, မ့ၢ်ဝဲသ့ၣ်နီၤ, ပအဲၣ်အဃိပဟံးမ့ၢ်ဧါ, ပှၤလၢအမၤဒၢးအမါသးတူၢ်ဆဲန့ၣ်ဧါ, ပှၤဒူၣ်န့ၣ်ဒ် မၤဒၢးဖိမါဝၤမါမ့ၢ်တူၢ်ဆဲန့ၣ်ဒ် ပှၤဒူၣ်န့ၣ်ဒ်လိၣ်တဲာ်လၢၤဘၣ်. Thank you. တၢ်ဘျုးလီၤ. Alright, နၤလၢအဂ့ၤကိးဂၤဒဲးနီၤ, ပှၤလၢမ့ၢ်ကွၢ်ဝဲဒၣ်လၢ Facebook ဒီး follow ဝဲဒၣ် Facebook page, သုမ့ၢ်ကွၢ်ဝဲဒၣ်လၢ YouTube ဒီး thumbs up, သုမ့ၢ်တ subscribe ဘၣ်န့ၣ် subscribe စ့ၢ်ကီးလၢ YouTube channel နီၤ, နၤလၢအဂ့ၤကိးဂၤဒဲး. ခဲမုၢ်ဆ့ၣ်န့ၣ် ကဟးအိၣ်ကိးပှၤလၢ Saint Paul နီၤ, okay.